ယစံးဘျုးထၢထၢ ယဟးမၤပိာ်မုၣ်ကတၢၢ်န့ၣ် ယစံးဘျုးထၢထၢ ယန့ၣ် ယပာ်မၤယၤလၢအဒိၣ်လၢတၢ်ကယၤ, ယဖိဝဲၢ်တဂၤ ယဖိလဲၤအဲၣ်ဘၣ်လၢမုၢ်ယူၢ်ဂၤန့ၣ်, ယတဲနၤ ယတၢ်ဆိက့ထီၣ်န့ၣ်န့ၣ် ယူၢ်ဒူၣ်ဒၢလါန့ၣ် တထံၣ်ဃီဃီန့ၣ်န့ၣ် တၢ်ဆိတၢ်ဆါန့ၣ် လီၤဆီန့ၣ် တၢ်အ့ၣ်အီၤတဘ့ၣ်လီၤလၢခီန့ၣ်, ပရၤတထံၣ်ဃီန့ၣ် လဲၤဝဲလၢအသူၣ်စးဖှံအဖုအတၢ်လဲၤနၤန့ၣ်, ယလဲၤတုၤအီၤလၢမီၢ်န့ၣ် ယမီၢ်တဲဒၣ်မ့ၢ်ဧၢ ယနဖိတဂၤအံၤ, အကသံတအိၣ်လၢၤဘၣ် တဲဒၣ် တၢ်မၤစၢၤဘၣ်ကီးတအိၣ်လၢၤဘၣ် တဲဒၣ် အအံၤန့ၣ်န့ၣ် နဘၣ်စၢၤကဒါက့ၤလီၢ်ခံလီၤ ဘၣ်က့ၤကဒါက့ၤလၢဟံၣ်လီၤ တဲဒၣ်မုၢ်တဂၤ, အသးမူန့ၣ်ကဟးထီၣ်လီၤ တဲဒၣ် တၢ်မုၣ်ကနီၤတကသးလီၤ, မီၢ်န့ၣ်န့ၣ် နကွၢ်ဃီယဖိန့ၣ် အမဲာ်ထံလီၤ အကွၢ်ဒၣ်သးလီၤဒၣ်လၢကတိၤစၢၤမၤစၢၤယၤ လၢယၤန့ၣ် တၢ်သးဆူၣ်တၢ်ဆူၣ်ဆူၣ်စးက့ၤတဟဲအူယၤလီၤ, လံာ်စီဆှံန့ၣ် ဟဲတိၢ်ဟဲထီၣ်လၢယသးမူန့ၣ်ဒၣ်, တုၤသုလဲၤလၢတၢ်လ့ပစီကလုာ်ကလုာ်န့ၣ် ဖဲဒ်တၢ်သူၣ်ခုသးခုတဲဒၣ်, တုၤသုလဲၤ တုၤနလဲၤလၢတၢ်လဲၤ, တုၤနလဲၤလၢကစၢၢ်ကဆူးကပူၤဒၣ်လဲာ်န့ၣ် ကပျဲတၢ်အၢတဂ့ၤအဂ့ၢ်ဒ်ယအိၣ်ဒီးနၤ, ဃဲဟဲထီၣ်တၢ်, ထုကဖၣ်န့ၣ်ဟဲထီၣ်မ့ၢ်ဟဲထီၣ် ဟဲထီၣ်မ့ၢ်ဟဲထီၣ် လံာ်စီဆှံန့ၣ် ဟဲထီၣ်မ့ၢ်ဟဲထီၣ်, ယကွၢ်ယဖိတဂၤန့ၣ်န့ၣ် ယလဲၤစၢၤန့ၣ်ဒၣ်, ယဟးဖီအခံန့ၣ်န့ၣ် တၢ်သးဝံၣ်အီၤဟဲလၢယပူၤ, လံာ်စီဆှံတိၢ်ဒီးဟဲလၢယပူၤ, အတဲဝဲဒၣ်တၢ်လီၤ အတဲဒၣ် အတဲဒၣ်ဟ့ၣ်တၢ်ယၤတၢ်သးခုတဖျၢၣ်ညါ, အတၢ်သးယွၤဧၢ ကွၢ်က့ၤလီၤဆၢက့ၤလၢယၤ, တမှံအိၣ်လၢဟီၣ်ခိၣ်လၢ်, ယဲဒၣ်ဂံၢ်စၢ်ဝဲန့ၣ် နဂံၢ်ဆူၣ်ဝဲ, ဆၢလၢနစုမၤဘျါတၢ်န့ၣ် အန့ၣ်ယဖီယဖိးက့ၤအီၤ, တၢ်သးဝံၣ်ဟဲထီၣ်က့ၤတၢ်ဒိၣ်န့ၣ်ညါ, ဟဲထီၣ်က့ၤမၤမုၢ်က့ၤယသးတၢ်ဒိၣ်န့ၣ်, မ့ၢ်က့ၤဟဲက့ၤန့ၣ် ယစံးဘျုးက့ၤ ယပာ်က့ၤလၢအအိၣ်ဒီးယၤယၤ ယဖိတဂၤန့ၣ်န့ၣ် ခါန့ၣ်န့ၣ် ယတၢ်မုၣ် အဖိမုၣ်ကနီၤ မ့ၢ်ကွၢ်လၢညါန့ၣ်န့ၣ် မ့ၢ်တဲဒၣ်ကသံကအိၣ်လၢၤဘၣ်, အတၢ်မၤစၢၤလၢအကီၢ်တအိၣ်လၢၤဘၣ်, အအံၤန့ၣ် ပစံးဘျုးလၢကစၢ်ယ့ၣ်ၡူးခရံာ်အစိၤအမီၤဂ့ၤ, ပၢ်ဂ့ၤ, ပတၢ်မူဝဲန့ၣ် ပတၢ်ထိၣ်ဖိးဒိၣ်လံ, ပတၢ်မုၣ်ကနီၤလၢပစံးဘျုးပပၢ်ဖိစဲးလီၤ, မ့ၢ်ယဟးလၢ ကနံၤကနံၤလၢပှၤဟံၣ်ပှၤဃီလၢအပူၤန့ၣ် ယဂုာ်ယသးမ့ၢ်လၢနၤန့ၣ်, နမဲာ်ညါန့ၣ် ယအုၣ်သးဝဲနီတဘျီဒံးဘၣ်, နနဆိယွၤတၢ်သးခုကစီၣ်မၤယွၤတၢ်ဖံးတၢ်မၤလီၤ, ယဘၣ်သးအုၣ်ယသး, ဒီးဒ်သိးယကူၣ်တဲပှၤန့ၣ် ယဘၣ်နၤန့ၣ် မ့ၢ်ကွၢ်ယနဲၣ်ဘၣ်က့ၤ ပျ့ၤကျိာ်ကဒီးအီၤန့ၣ် တၢ်မူထီၣ်ကဲထီၣ်လၢအဝဲဒၣ်ဟဲဆၢပှၤ, ဒီးယနဲၣ်ယွၤကလုၢ်ကထါဖဲ တုၤလၢပနဲၣ်ဘၣ်ဘျီန့ၣ် နအိၣ်တပှၤလီၤ, အတဟးဘၣ်ကီဘၣ် ဘီမ့ၢ်ပဘၣ်ဟးသၣ်ကစီၤကစီၤ, အဒ်ဝဲဒၣ်တၢ်န့ၣ် မ့ၢ်တၢ်အိၣ်လၢက့ၤဘါထုကဖၣ်တနံၤန့ၣ်ဒၣ်, တဲဒၣ်ဒ်အံၤ, ယဒၣ်ယမၤတမ့ၢ်ဘၣ်, အံၤန့ၣ်ကစၢ်ယွၤယမၤတမ့ၢ်အိၣ် ယတဲယၤနမီၤ, အဟဲနမီၤ ယကမၤတမ့ၢ်အိၣ်ယၤနမီၤ ယဆိကမိၣ်အံၤ, အတဲဒၣ်နကွံမၤတၢ်တန့ၣ် နကွံဒုန့ၣ် နယိၤဒုန့ၣ် နယိၤဒုန့ၣ် တၢ်ကဲနမၤတန့ၢ်ဘၣ်လီၤဒၣ်, မၤတမ့ၢ်အိၣ်ယၤနမီၤ ယဆိကမိၣ်အံၤ, ကဟ့ၣ်လီၤသးတမ့ၢ်အိၣ် တၢ်ယဘါယွၤက့ၤ ယိၤယၤန့ၣ် ယကဃ့ၢ်တၢ်လၢပှၤဂၤကီၢ်တအိၣ်, ထံၣ်ထံၣ်လီၤယသးဒိၣ်တၢ်တနၤ